လၢညၣ်မးညၣ်, ပှၤအီၣ်ညၣ်ဟါန့ၣ်ဒၣ် ပှၤကိးလဲၣ်, တၤဟိ, တၤဟိ, တနံၤညါအံၤ အဝဲ သုးက့ခံလဲၤလဲၤနီၤ, ပှၤသုးက့ခံလဲၤလဲၤဝဲမး သုးက့ခံမုၢ်လဲၤလဲၤနီၤ, အီၣ်ဝဲဒၣ်တၢ်ဆံၣ် အဝဲတဒိဝဲဒၣ်ဂီၤနီတဘျီဘၣ်, တၢ်တဖှဲးဟဲသီမးလၢနခံဂၤန့ၣ်, အဝဲ ယကသံကွၢ်အီၤဒၣ်မး ယတသံကွၢ်ဝဲဒီး အသုနံၤလံဒီး, မ့ၢ်အကနၣ်ယကျိာ်သ့ယၤဒ်သ့ၣ်ညါ, တၢ်တဂၤန့ၣ် ဟဲလၢပကူ, မနုၤလဲၣ်, ပကူဒီး, လၢတဂၤမး, ဟဲဝဲလၢလဲၣ်, ကရံၣ်နံ ၤ, ကရံၣ်နံၤမး, တၢ်ကိးဒီးယၤလဲၣ် ကညီယၤလဲၣ်, ဟါ, ကိးယၤလဲၣ်, ကရံၣ်နံၤ, ကရံၣ်နံၤ, ကဲ ယကစးဆိလၢအဝဲပကူနီၤ, နသုအီၣ်တၢ်ဆံၣ်တခါ အဝဲပကူကျိာ်ဝဲဒ်လဲၣ်, တၢ်ဆံၣ်, ဟါ, စကီးစံး, ကဲလၢကရံၣ်နံၤမုၣ်မး, ပှၤကိးယၤလၢတၢ်ဆံၣ်ခါ, စကီးစဲ, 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 ပကူနၢ်ပၢၢ်ကဲ, ကရံၣ်နံၤမး ယနၢ်ပၢၢ်သးဝဲ ဝံၣ်မးတမူကီးဟဲအီၣ်, ကဲမ့ၢ်ကဲ အဝံၣ်န့ၣ် ကရံၣ်နံၤတဲဝဲလီၤ, အဝဲ, ဘဲးနီၣ်, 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 အိၣ် သုးက့ခံဒွံၣ်ဘၣ် နၢ်ပၢၢ်နီတဖျၢၣ်လၢၤဘၣ်ဝဲဒၣ်, ဘဲးနီၣ်ဘဲးစံၣ်လီၤ, ကဲတဲဒၣ်လၢနသုကျိာ်ဒီး ကနၣ်ယွၤနသုကျိာ်ဒံး, တဲဒၣ်ကနၣ်မုာ်ဒီးမကီး တၢ်ကိၢ်ယၤအီၣ်တၢ်ဆံၣ်ဝံၣ်မးန့ၣ်, အီၣ်ကကးလီၤ, အဆံၣ် အဆံၣ်မး, အဝဲပကူတဲလီၤ အဆံၣ်န့ၣ်, လၢန့ၣ်မး, အဆံၣ်လၢ, အဆဲး, လၢနမး, အဆဲး, အဆၢမး အဆၢ, အဆၢမး, ဟါ, ဆၢ, နတၢ်လဲၤလၢပူၤကျိာ်နီၤ, အဆၢ, အဟီမး အဟီ, အခ့, လၢပကူမး, အဟီလီၤနီၤ, ကဲမ့ၢ်ကဲနကိးသဝီမံၤန့ၣ် သဝီဖဲလဲၣ် ဟဲဖဲလဲၣ်, ကျဲခံလၢန့ၣ် လၢမုၢ်ဒၢနီၤ, သဝီမံၤလဲၣ်, အိၣ်တဘျီ, ဟါ, ဂ့ၢ်ဂီၤပၢၢ်လၢမး, ဟါ, ကတိၤခံဒါ ခံ, ကတိၤခံဒါခံ, ဝဲသဝီတဖျၢၣ်နီၤ အမံၤအိၣ်ခံဖျၢၣ်ညါနီၤ, နသုခံဂၤဒီပုၢ်ဝဲၢ်ဧါ, ဒီတခွါ, အကဲမနုၤ ဒီသကိး, ဒီသကိးန့ၣ် နသုကျိာ်တဲဝဲလီၤ, ဟါ, စံကိးမး, လၢနၤမး စံကိးမးအံၤလီၤ, မူဖီၣ်ဝဲတၢ်န့ၣ် မူဖီၣ်, မူဖီၣ်, သုးက့ခံလဲၤလဲၤလီၤဒီး တဂၤတကျီနီၤ, အံၤသမူသကိးအံၤ သုမ့ၢ်ဘၣ်သး သံကွၢ်သုတၢ်မနုၤလဲၣ် သုဘၣ်သးသ့ၣ်ညါသု comment လီၤနီၤဝဲ, သုအိၣ်ဝဲလၢသုသဝီမ့ၢ်သုသ့ၣ်ညါဘၣ်ယၤနီၤ, သုကွၢ်တၢ်ရဲနီၤ. ဒ်သိးဒီဖိမိၢ်န့ၣ် မိၢ်န့ၣ်နကိးယဲလီၤ, မိၢ်မိၢ်, ပမိၢ်ပပၢ်န့ၣ် အမိၢ်န့ၣ်, ဟါ, အမိၢ်အပၢ်, လၢန့ၣ်တဂၤ တမ့ၢ်အမိၢ်ပၢ်မးန့ၣ်, အမိၢ်အပၢ်လီၤ, OK နီၢ်ဘၣ်လံ, လၢမိၢ်န့ၣ် ပကိးမိၢ်, မိၢ်ပၢ်, လၢညၣ်မးညၣ်, ပှၤအီၣ်ညၣ်ဟါန့ၣ် ပှၤကိးယဲလဲၣ်, တၤဟိ, တၤဟိ, ဒ်သိးနီၤ, ညၣ်ကဲတၤဟိ, နမ့ၢ်တၤဟိကခံးနီၤ, ကခံးမ့ၢ်, ကခံးနီၤ, အိၣ်သုးက့ခံလဲၤလဲၤဝဲမး, ယအိၣ်တနံၤသုတဲလၢသုကျိာ်နၢ်ပၢၢ်နီတဖျၢၣ်လၢၤဘၣ်. အီၣ်ဝံၣ်ဒိၣ်မးန့ၣ် နသုကတဲလီၤ အီၣ်ဝံၣ်ဒိၣ်မး, အီၣ်ဝံၣ်နၤနီၤ, လၢပကူကျိာ်မး, ဝံၣ်နီၣ်ဝံၣ်စံ, ဝံၣ်နီၣ်ဝံၣ်စံန့ၣ်, ပယစဲးလၢနီၢ်ကီၢ်ကဘၣ်ပာ်လၢသုးက့ 6 သုးက့ 3 ကဘၣ်အိၣ်ဒံးမး, သုးက့ 1 တအိၣ်ဒီး သုးက့ 1 မ့ၢ်အိၣ်ကစၢ်ဒံး, တၢ်ဆံၣ်သၣ်ခါ, တၢ်ဆံၣ်သၣ်ခါကဲ, ပကိးလၢတဃိးဆံၣ်သၣ်နီၤ, လၢနသုကိးယၤလဲၣ်, ဖဲမုၢ်ကီၢ်န့ၣ်, သးပ့ၤနီၣ်လံ, တဃိးဆံၣ်သၣ်မ့ၢ်ဧါ, ပဝဲပကိးန့ၣ်, လၢနသုကိးယၤလဲၣ်, စဲးကၠးစ့, လၢတခိးသၣ်မး, စကိး, စကိး, မ့မ့ၢ်ဧါ, တခိးသၣ်န့ၣ်, လံမိသၣ်မး, ပှၤကညီကိးလၢတဃ့ၣ်သၣ်န့ၣ်, တဃ့ၣ်သၣ်မး လံမိသၣ်ဝဲ ပှၤအီၣ်လံမိသၣ်န့ၣ်, နသုကိးယၤလဲၣ်, လံမိသၣ်, ပကိးလီၤတစးဖိလီၤ, တစံၣ်ပှဲၤ, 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 မံသး, မွဲသးဟဲယၤ, မ့ၢ်စ့ဟဲ, ဒ်သိး, ဒီတခွါန့ၣ် နသုကတဲလီၤ ဒီတခွါ, ပှၤဒီတခွါန့ၣ်, စ့တဃံၣ်, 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 လၢပကူမး, ဒီတခွါလီၤနီၤ, အလီၤဂာ်လိာ်သး ပှဲၤလၢမ့ၢ်, လၢကရ့ၣ်နံၤခါ, ကရ့ၣ်နံၤဒၣ်, နယသက့ခံမုၣ်အသကိးမုၣ်ဟဲအါထီၣ်ဝဲ, ခံဂၤကိညၣ်စဲး လၢညါဝဲအိၣ်တဂၤဒီး အဝဲတဲတကိးတၢ်တအိၣ်ဒီး, လီၤညါန့ၣ်အါထီၣ်တစဲးဒီး, ကစးဝဲတၢ်သံကွၢ်အါထီၣ်တစဲး, သုအိၣ်လၢနသု, အဝဲန့ၣ်ယီၤ, အဝဲနသုဖီၣ်အဖိယီၤ, ဒိဝဲတၢ်ဂီၤနမူနီတဘျီနီၤ, ဒိဝဲယၤ, ပှၤဟဲဒိဝဲန့ၣ်နသုယၤ, တၢ်တဲအါတဘူၣ်အယဲ, ဒိဝဲသီသီတၢတၢတဘျီလီၤဝဲ ဆိဆိတၢတဘျီလီၤဝဲ ယကွၢ်လီၤလၢသုအီၣ်တဝံၣ်ဘၣ်လဲၣ်, အီၣ်တဝံၣ်ဘၣ်ဟါသု, ယကွၢ်မးယခါထံလီၤဒီး, အီၣ်တဝံၣ်ဘၣ်ဒ်စိဝဲဒီး တနံၣ်ညါနဘၣ်ထီၣ် grade မနုၤလီၤ, ဘၣ်ထီၣ်ပှဲၤတီၤ, grade 10 လီၤ, လၢနၤမး နထီၣ်ကၠိဘၣ်ထီၣ်ပှဲၤတီၤ, grade 9 နီၤ, အဝဲတဂၤမး, grade 9 အံၤလီၤ, နအိၣ်ပှဲၤနံၤလဲၣ်, 14 နံၤလၢအဝဲဂၤမး, လၢနၤမး, ယူလဖီ 14 နံၤပှဲၤဒံးဧါ, နနီၢ်ဒိးန့ၢ်ဝဲ, ဟဲအီၣ်ဘၣ်ယိၤကမူၣ်ဧါဒီးနီၢ်ဒိးဝဲ, အဝဲဘီဒၣ်ဖိနီၤ, ဂုၢ်ဂုၢ်, နကိးယဲလၢဂုၢ်န့ၣ်, ဂုၢ်, ဂိၤ, ပဂူမးကိးယဲလီၤ, ဝ့ၢ်စံး, လၢကသ့ၣ်မးကသ့ၣ်, ကသ့ၣ်မးန့ၣ်, ကသ့ၣ်ဧါ ယူလဖီနကိးဘၣ်လၢယၤ, ကစ့, ကစ့, ပနီၣ်ကျဲသၣ်မး န့ၣ်နကိးယဲလီၤ ပဂူကျီန့ၣ် ပနီၣ်ကျဲသၣ်, စီၤပျဲၢ်စး, ပနီၣ်ကျဲသၣ်န့ၣ် ပကိးယဲလီၤ, အတဲဝဲအကျီ အဝဲကနၣ်တဘူၣ်လီၤ, ဆးပျၢ်စ့ၣ်ဟဲ, မနုၤလဲၣ် ယၤလၢ Facebook ပူၤနသုထံၣ်ဧါ, သကိးသခဲဂၤန့ၣ်, အန့ၣ်မနုၤကျီလီၤန့ၣ်, ဘှဲလီၤ, ကဲ, ယူလဖီနကိးဒိးအဝဲဒ်သိးသမူသကိး ကဲသမူသကိးအီၣ်ယၤန့ၣ် နကိးဒိးအီၣ်ဘၣ်လၢနကစၢ်ကျီလံ, နတဲဒ်, ကဲသမူသကိးအီၣ်ယၤနီၤ နကိးယၤဒ် ကမၢအီၣ်ယၤ, ကမၢ, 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 နီၢ်တၢၤဒီးကဲမနုၤလီၤန့ၣ် နီၢ်တၢၤ, ကွံ, ကံ, ကံ, ပတဲကွံ, ကံတခါ ကွံတခါ, အဝဲကိးကံ ကိးကွံ, နီၢ်တၢၤနီၤ, တၢ်ဘၣ်ဟဲထီၣ်သုးက့ခံကျိာ်, ဘၣ်ဟဲထီၣ်တၢ်မၤလိလၢသုအိၣ်ဧါ, လ့ခါ, လ့ခါ, လ့ခီမး လ့ခီ, ဒၣ်လ့ခီ ကဒၣ်ပတဲနၤ လ့ခါ နၣ်ရံၣ်န့ၣ် ပှၤကိးဝဲဒၣ်နၣ်ရံၣ်န့ၣ်, ပှၤကွၢ်န့ၢ်နၤရၣ်, နသုကျိာ်အိၣ်ယၤ, နသုကွဲးကညီကျိာ်န့ၣ်, လၢနသုကစၢ်ကျိာ်အိၣ်ယၤ, ဟါ, အိၣ်ဘၣ်နီၤ အိၣ်ဘၣ်ကညီလီၤနီၤ, အီၣ်ဘျဲၣ်လံဧါ, ကလဲၣ် အီၣ်မး မ့ၢ်သးဟဲလံအီၤဒီး, မ့ၢ်သးဟဲလၢနီၤ, ဒ်သိးယမ့ၢ်စံးနသုအီၣ်ဘျဲၣ်လံဧါန့ၣ်န့ၣ် နသုကတဲယၤလီၤ, ဟါ, အီၣ်ဘံၣ်ဝဲ, အဘံၣ်ဝဲ, လၢပကူမး, အီၣ်ဘျဲၣ်လံဧါ, ပှၤသုးက့ခံကျိာ်ရဲၣ်ဒီး, တမူသကိးသ့ၣ်သုကနၣ်ဘၣ်, လဲၤတဆါစံလီၤ သုမ့ၢ်လဲၤလၢအသဝီဒီး သုကဘၣ်လီၤဒိတၢ်ဃီ, တဲကျိာ်တဘၣ်ဒီး ယသမူသကိးသုမ့ၢ်ဘၣ်သးသ့ၣ်ညါ အဝဲမနုၤမနုၤသု comment ယၤနီၤ, ယကဟဲစးယါန့ၢ်သုလၢခံဘျီ, ကဲ ကၠူလ့ဖီ နတဲပၠးလၢနကျိာ်ဒ်ကဲ အဝဲစံးဘျုးဘၣ်နသုလၢနသုကွၢ်ဘၣ်ပတၢ်ဂီၤမူ, တၢ်ဘျုး အသုအိၣ်ခိးကွၢ်ဝဲလၢတၢ်ဂီၤမူလၢခံတဘိ, ကဲနတဲယၤလၢနကျိာ်ဒ်, တဲပၠးဒ် လၢနကျိာ်န့ၣ် ကဲနပိာ်ဒ်, ဘၣ်သးကနၣ်, နတဲယၤဒ်, တဲလၢနကျိာ်, ဘၣ်သးကနၣ်လၢနကျိာ်န့ၣ်, ကဲစးယၤဒ်, ကဲမ့ၢ်ကျဲ, ကဲစးယၤဒ် ကွၢ်လၢ phone. စံးဘျုးဘၣ် comment တဖၣ်ဒီး စီၤပတံၤဂၤမး, တၢ်ဘျုးမး. ကဲ bye bye ဒ် bye bye ဒ် bye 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 bye, ကဲ bye bye လဲၣ်လဲၣ် ကွၢ်လဲၣ် bye bye, okay okay.